ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲမ့ၢ်ဝဲဒၣ်တၢ်လၢယအဲၣ်ဒိး ဒုးသ့ၣ်ညါသု ဒီးဆၢဂ့ၤဆၢဝါသု လၢတနံၤညါအံၤန့ၣ်လီၤ. တဂီၤညါအံၤ အဲၣ်ဒိး တဂီၤညါအံၤ တဟါညါအံၤ တနံၤညါအံၤမ့ၢ်နီၤ အဲၣ်ဒိးတဲဝဲဒၣ်တၢ်ကစီၣ်တစဲးဖိလီၤ. တၢ်ကစီၣ်တၢတၢတခါန့ၣ် အဝဲ DKBA ခိၣ်နၢ်ဖးဒိၣ်လွံၢ်ဂၤ အမဲရကၤစွဲဃုာ်အီၤလၢပှၤ မၤဝဲဒၣ် ဘၣ်ဃးလၢငွေလိမ်လည်ဂိုဏ်းသ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ အမဲရကၤစံးဝဲဒၣ်လၢ ခီပညီန့ၣ် ပှၤ ဘၣ်ထွဲဘၣ်ဃးလၢပှၤမၤဝဲဒၣ်တၢ်ဒ်န့ၣ်တကလုာ်န့ၣ် အိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် အတၢ်တဘၢဘၣ်. နာ်က့မ့ၢ်တၢ်တဲလီၤနံၤဧါ တၢ်တဲနီၢ်ကီၢ်ဧါဒီး အဝဲကနၣ်စၢ်ဝဲသ့နီၤ တခါ ဒီးဆူညါတခါန့ၣ် အဝဲ ပကတဲအိုလါရွှေ စံးဝဲဒၣ်လၢ ခီပညီန့ၣ် ကမၤဒၣ် ရွေးကောက်ပွဲမ့ၢ်ဝံၤန့ၣ် ကစးထီၣ် ရှဲကွံာ်ဝဲဒၣ်ကလုာ်ဒူၣ်ဖိတဖုတဖု ဒီးပှၤလၢအဝဲန့ၣ်န့ၣ် ကၠိဝဲဃာ်ဝဲ ပှၤကညီလၢကဝီၤဃာ်ဝဲအဒိၣ်ကတၢၢ်ဆိကတၢၢ်န့ၣ် မ့ၢ်ဝဲဒၣ်သုးခိၣ်ထူမၠးနဲၣ်န့ၣ်လီၤ. တခါ ဒီးဆူညါတခါန့ၣ် အဝဲ ပအဲၣ်ဒိးတဲလၢတၢ်ဒုးတၢ်ယၤ ဆူဝဲဒၣ်လၢတၢ်လီၢ်ကိးတီၤဒဲးန့ၣ်လီၤန့ၣ် တၢ်လၢပအဲၣ်ဒိးတဲအီၤတခါ ဒီးခဲအံၤန့ၣ် ဒ်သိး ABSDF မ့ၢ်ဂ့ၤ PDF မ့ၢ်ဂ့ၤန့ၣ် အဝဲ ခဲအံၤန့ၣ် KIA KIO အၢၣ်လီၤလၢ TNLA သ့ၣ်တဖၣ်မ့ၢ်တမၤစၢၤဘၣ်ဆၣ်သနာ်က့န့ၣ် အဝဲ KIA KIO သ့ၣ်တဖၣ်ကမၤစၢၤက့ၤအီၤန့ၣ်လီၤန့ၣ် အဝဲမ့ၢ်တၢ်တဖၣ်လၢအဝဲတဲလီၤဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် တနံၤညါအံၤန့ၣ် တၢ်ကစီၣ်ယလဲၤထံၣ်ဝဲဒၣ် ဖဲမုၢ်ဆါလီၤ ယလဲၤထီၣ်လဲၤတကဲးဖိဒီး အဝဲယထံၣ်ဝဲဒၣ်လၢတၢ်ကစီၣ်တခါ တၢ်ကစီၣ်န့ၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤ ခီပညီ DKBA မ့မ့ၢ်သိးလၢညါဟီဒီး အဝဲပာ်လၢ BGF မး ဒီး KNA တဂၤခံဂၤသၢဂၤန့ၣ် နာ်က့န့ၣ် တဝီညါန့ၣ် လီၤလီၤဆီဆီန့ၣ် အဝဲပာ်ဝဲဒၣ်လၢ ပကတဲလၢ DKBA အပှၤလွံၢ်ဂၤန့ၣ်လီၤ. အခိၣ်လွံၢ်ဂၤန့ၣ်လီၤ. မ့ၢ်ဝဲဒၣ်စ့ဝ့ ဒီးအဝဲန့ၣ်စတံ ဒီးစါအီ ဒီးစဲကၠီၤလါန့ၣ်လီၤ. ပှၤလွံၢ်ဂၤန့ၣ်န့ၣ် ဘၣ်မနုၤဃိလၢအဝဲန့ၣ်န့ၣ် ပှၤကဟ့ၣ်အီၤဂ့ၢ်ဝီလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ်အံၤ, တဲဝဲဒၣ်လီၤဆီဒၣ်တၢ်လၢ ပယီၤ အခီပညီန့ၣ် ပကတဲငွေလိမ်ဂိုဏ်းသၢ ဒ်သိးပှၤလံၣ်အီၣ်လီအီၣ်တၢ်လၢက့ပလ့ လၢလဲဖီခိၣ်သ့ၣ်တဖၣ်န့ၣ် ပှၤလၢအရ့ဒိၣ်ကတၢၢ်လၢပကတဲကၠီခဲဟီၣ်ကဝီၤ ပလူဟီၣ်ကဝီၤ ဒီးပကတဲခ့ခ့ဖးဟီၣ်ကဝီၤန့ၣ် အဝဲန့ၣ်န့ၣ် လၢအပူၤကွံာ်ဟီန့ၣ် တဲဒၣ်ထဲ BGF လီၤ. နာ်က့န့ၣ် BGF န့ၣ် ကၠိဝဲဃာ်ဝဲဒၣ်တဂၤတဂၤတဂၤဝံၤဒီး ခဲအံၤန့ၣ် က့ၤတိဝဲဒၣ်လၢအဝဲန့ၣ်န့ၣ် DKBA အတီန့ၣ်လီၤ. ဒီးက့ၤတိဝဲဒၣ်လၢ DKBA အတီန့ၣ် ဒ်ပတဲအသိးလီၤ ပာ်ဝဲဒၣ်လၢ အဝဲန့ၣ် အသုးခိၣ်ကျၢၤ ဒီးစံယ့ကၠိ ဒီးအဝဲန့ၣ် ဗိုလ်မှူးချုပ် ပကတဲလၢအသုးက့ခိၣ်သၢ လၢစဲကၠီၤလါ ဒီးအဝဲပကတဲလၢ top 10 အကျါန့ၣ် အဝဲပာ်ဃုာ်ဒီး စါအီ ဒုးယၤခိၣ် နာ်က့န့ၣ်ပာ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် နာ်က့ဟီန့ၣ်န့ၣ် အဝဲတဲဝဲဒၣ်ဘီဆူမဲာ်ညါန့ၣ် အမဲရကၤတဲဒ်ဝဲဒၣ်တခါလၢ ခီပညီပှၤဒူၣ်န့ၣ်န့ၣ် အိၣ်ဖဲလဲၣ်ဖဲလဲၣ်န့ၣ် သးမ့ၢ်အဲၣ်ဒိးဖီၣ်န့ၣ် သးဖီၣ်သ့, သးမ့ၢ်အဲၣ်ဒိးဖီၣ်န့ၣ် သးဖီၣ်န့ၢ်, သးမ့ၢ်အဲၣ်ဒိးဖီၣ်န့ၣ် ခီပညီန့ၣ် တၢ်လီၢ်ကိးတီၤဒဲးန့ၣ် သးမၤန့ၢ်မၤသ့န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲကွၢ်လၢလၢအလိၣ်သမါ ပကတဲလၢပှၤမၤတၢ်ဖိလၢ US သ့ၣ်တဖၣ်န့ၣ် စံးဝဲဒၣ်လၢအဝဲသ့ၣ်တဖၣ်လံၣ်အီၣ်လီအီၣ်ဝဲဒၣ်အစ့န့ၣ် ကအိၣ်ဝဲဒၣ် dollar လၢ ပကတဲလၢ million တဖၣ် million မး ခီပညီန့ၣ် ကကွဲၢ်တဖၣ်ကကွဲၢ်လီၤ. အဃိသတးန့ၣ်ဒုး သးကဘၣ်ဖီၣ်ဃံးဖီၣ်ဃီၤလီၤ အဝဲတဲဒၣ်ဒ်န့ၣ်. ဘၣ်ဆၣ်ဒီးအဝဲတဲဒၣ်တၢ်ကတိၤန့ၣ် အလီၤဆီတဖျၢၣ်လၢ ခီပညီ အဲၣ်ဒိးကွၢ်လၢအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် သးမ့ၢ်အဲၣ်ဒိးန့ၣ်သးမၤသ့, သးမ့ၢ်အဲၣ်ဒိးမၤန့ၣ်သးမၤသ့, သးမ့ၢ်အဲၣ်ဒိးဖီၣ်န့ၣ်သးဖီၣ်သ့. ခီဒုး ယဆိကမိၣ်သးလၢ အဝဲန့ၣ်တၢ်တဲမ့ၢ်အိၣ်ဒီး ပှၤကညီတနီၤနီၤဒုးကနၣ်ဝဲညီညီဖိ, ဘၣ်ဆၣ်န့ၣ်တနီၤနီၤဒီးတနၣ်ဝဲညီညီဖိဘၣ်. ဘၣ်ဆၣ်န့ၣ်တနီၤနီၤဒီး အဝဲ ကဆိကမိၣ်တၢ်ယံာ်ယံာ်ဖိ, တနီၤနီၤဒီးဆိကမိၣ်ဝဲတယံာ်ဘၣ်ဒီး ကဆိကမိၣ်လၢတၢ်ဝဲန့ၣ်ဒုး ကမ့ၢ်တၢ်လၢကဲအီၤနီၢ်ကီၢ်လၢအသးလီၤန့ၣ် အဝဲတဲဖျါဒၣ်ဒ်န့ၣ်, န့ၣ်ပှၤတနီၤနီၤဆိကမိၣ်ဝဲအိၣ်, ဘၣ်ဆၣ်နာ်က့ဟီန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အမဲရကၤတၢ်တဲန့ၣ် မၤဝဲလၢထီၣ်ပှဲၤထီၣ်ထဲလဲၣ် တမၤလၢထီၣ်ပှဲၤထီၣ်ထဲလဲၣ်, မၤဝဲထီၣ်ဘးထဲလဲၣ် တမၤဝဲထီၣ်ဘးထဲလဲၣ်န့ၣ် တၢ်လၢခါလၢအဝဲ interest မ့ၢ်အိၣ်ဒီး မ့ၢ်စ့ဝံၤစါဝဲ, ဒီးအဝဲန့ၣ်တၢ်ဘၣ်ဘျုးဘၣ်ဖှိၣ်လၢအဂီၢ်မ့ၢ်အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဟီဒီးကမၤဝဲလီၤ. မ့ၢ်တအိၣ်ဘၣ်ဟီဒီးဆိကမိၣ်သးလၢကမၤဝဲညီညီန့ၣ် တမ့ၢ်တၢ်လၢအမၤဝဲဘၣ်မ့ၢ်နီၤ. ဘၣ်မနုၤအဃိယဘၣ်တဲဒ်န့ၣ်လဲၣ်န့ၣ် မ့ၢ်ကွၢ်က့ၤလၢအဝဲ Venezuela အကီၢ်ခိၣ်န့ၣ် အဝဲစွဲဝဲတုၤလၢ အကိးအီၤဒ်ဖဲအီၤဒ်တဲလၢသးဖီၣ်သ့, သးဖီၣ်န့ၢ်, န Venezuela အကီၢ်ခိၣ်န့ၣ် ဃ့ဝဲဒၣ် dollar ကလီၤယဲၢ်ကကွဲၢ်ညါဒီး အကလီၤယဲၢ်ဆံညါဒီး ပှၤဖီၣ်နၤတန့ၢ်, အကစၢ်ဒီးဖီၣ်ဝဲတန့ၢ်အဃိသတးဒီး မ့ၢ်တၢ်လၢခါလၢအလီၤဆိကမိၣ်န့ၣ်လီၤ. ဒီးအဝဲစွဲဝဲဒၣ် တၢ်လီၢ်တၢ်ကျဲဒ်သိးလၢအဝဲ gambling casino သ့ၣ်တဖၣ်န့ၣ် ကလဲၤအသးဘၣ်ဂ့ၢ်ဘၣ်ဝီအဂီၢ်န့ၣ် ပှၤလၢအပၢအီၤဆှၢအီၤ ပှၤလၢအဟံးဝဲဒၣ်တၢ်ဘံၣ်တၢ်ဘၢဟီန့ၣ် အဒိၣ်ကတၢၢ်န့ၣ်မ့ၢ်ဝဲဒၣ် ပကတဲလၢ အဝဲန့ၣ် ခီပညီ DKBA ဒီး BGF လီၤန့ၣ် အဝဲတဲဝဲမ့ၢ်နီၤ, အဝဲန့ၣ်တခါ ဒီး ပကဆိကမိၣ်သကိးသးစၢၤ, ခီပညီအမဲရကၤတဲပှၤကဆ့အီၣ်ဂ့ၢ်ဝီဒုးတဲဝဲဒၣ်ဒုး ပှဲၤလဲၣ်ပှဲၤလဲၣ် လဲၤတုၤဖဲလဲၣ်ဖဲလဲၣ်ဟီဒုးဒီး ကွၢ်သးလၢအကတၢၢ်မ့ၢ်နီၤ, ပှၤတနီၤနီၤဟီဒီး နးမူသူတၢ်, ပှၤတဘူၣ်ဒုးပှၤကဆ့အီၣ်ဂ့ၢ်ဝီလီၤ, ပှၤတဘူၣ်ဒုးပှၤကမၤလီၤ, နာ်က့ဟီန့ၣ် ကလိကလိအကကဲထီၣ်န့ၣ် အဝဲမ့ၢ်တၢ်တခါလၢ နဘၣ်ဆိကမိၣ်ပဲာ်ထံနီၤဖးအီၤ လီၤတံၢ်လီၤဆဲး တုၤလီၤထီၣ်ဘးစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ တၢ်ဘၣ်ထွဲဘၣ်ဃးဒီးသုးက့တၢလီၤ. အဃိသတးန့ၣ် သုးက့တၢ, သုးက့ခိၣ်, ဒီးကီၢ်ရ့ၣ်ခိၣ်, ပှၤခဲလၢာ်န့ၣ် ပယီၤစွဲဝဲဒၣ်လၢ ဥပဒေပုဒ်မ ပူၤန့ၣ် ပှၤခဲလၢာ်န့ၣ် ပှၤ22 ဂၤ, ပှၤ22 ဂၤအဃိသတးန့ၣ်န့ၣ် 22 ဂၤအဃိသတးန့ၣ်န့ၣ် လၢအတဲဝဲဒၣ်လၢအတၢ်မၤတံာ်တာ်ဝဲဒၣ် election ဝဲအံၤ ဘၣ်ဆၣ်သနာ်က့ဟီန့ၣ် အဝဲပှၤသံကွၢ်က့ၤသုးက့တၢအသုးက့ခိၣ်ခီန့ၣ် လၢ KIC ပူၤန့ၣ် ကွဲးပာ်ဖျါဝဲလီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သးတထၢနုာ်လၢသးခိၣ်နူာ်ပူၤဘၣ် ဒီးသးတမံမီၢ် ကမ့ၢ်အဲၣ်ဒိးတဲဒီး မ့ၢ်တၢ်တခါလၢတဘၣ်ထွဲဘၣ်ဃးဒီးသးဘၣ် မ့ၢ်လီၤတၢ်တခါလၢ ခီပညီန့ၣ် ခီပညီ တၢ်တဘၣ်ဃူဘၣ်ဝးဒီးသးဘၣ်န့ၣ် မ့ၢ်တဲတၢ်ကတိၤလၢ နဒီးတဲဝဲဒၣ်လၢ အဝဲသ့ၣ်အတၢ်မၤအိၣ်ဒီးကမၤဒၣ်ဝဲ, နသးဝဲသးတၢ်မၤအိၣ်ဒီးသးကဘၣ်မၤလီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်တၢ်ကစီၣ်ဒ်န့ၣ်, အဃိသတးဒီးမ့ၢ်စဲဃဲၤလီၤ. အဃိသတးန့ၣ်ဒုး ဒုၣ်ဒါပမ့ၢ်ကနၣ်လၢဒုၣ်ဒါတဲတၢ်လၢ ကမၤတၢ်ဒ်လဲၣ် ကလဲၤဒ်လဲၣ် ကမၤသဘှံးတၢ်ဒ်လဲၣ် ကတပျုာ်တၢ်ဒ်လဲၣ်ဟီဒီး ဖဲန့ၣ်န့ၣ် နသူၣ်လီၤဘှံးသးလီၤတီၤလၢာ်လီၤ. နကနၣ်တၢ်မးတမုာ်လၢၤဘၣ်. နာ်က့ဒီး အဝဲဒ်သိးလၢ တၢ်ဒုၣ်ဒါတၢ်တဲဒီး ဒုၣ်ဒါတဲဝဲဒ်န့ၣ်ဒီး နမ့ၢ်ပျံၤလိာ်ဒုၣ်ဒါတၢ်တဲယါန့ၣ်ဟီဒီး အဝဲမ့ၢ်ဝဲဒၣ်တၢ်တခါလၢ အလီၤဘၣ်ယိၣ်န့ၣ်လီၤ. တၢ်ဆူညါတခါန့ၣ် ယထံၣ်ဘၣ်လၢ မဟါအံၤတၢ်ကစီၣ်န့ၣ် ယထံၣ်န့ၣ်လၢအဝဲ DVB အပူၤ နဟးထီၣ်တခီခံခီလံ. အဝဲ သုးခိၣ်စီၤမ့ထိ ပှၤကညီအဂၤကိးလီၤနံၤလၢစီၤမ့လိ န့ၣ်အဝဲတဲဝဲပယီၤလီၤ. ဘၣ်မနုၤလဲၣ်စိၤန့ၣ် EU မ့ၢ်ဂ့ၤ ဒ်သိးအမဲရကၤမ့ၢ်ဂ့ၤဒီး ပကတဲလၢအၤစံယၤထံကီၢ်မ့ၢ်ဂ့ၤ အဝဲသ့ၣ်တဖၣ်န့ၣ် အတၢ်တတူၢ်လိာ်ဝဲဒၣ်အီၤအတၢ် ဃုထၢဝဲဒၣ်တၢ်ရဲၣ်အကျဲၤဝဲဘၣ်အဃိသတးန့ၣ် အဝဲသးတမုာ်စ့ၢ်ကီးဘၣ်. စီၤမ့ထိန့ၣ်အသးတမုာ်ဘၣ်. နာ်က့န့ၣ် အဝဲတဲယါလဲၣ်န့ၣ် နာ်က့န့ၣ် ကျဲအိၣ်ဝဲဒၣ်ကတၢၢ်တဘိန့ၣ် က့ၤတဲဝဲဒၣ်လဲၣ်န့ၣ် ခီပညီ တၢ်ဃုထၢဝဲန့ၣ် ပှၤထံဂုၤကီၢ်ဂၤတူၢ်လိာ်ဧါတတူၢ်လိာ်ဧါန့ၣ် တမ့ၢ်တၢ်လၢအကါဒိၣ်ဘၣ်. တၢ်ကါဒိၣ်ကတၢၢ်န့ၣ် မ့ၢ်ဒၣ်လၢထံဖိကီၢ်ဖိ ဒီးကမျၢၢ်သ့ၣ်တဖၣ်န့ၣ် ကဘၣ်ပာ်ဖှိၣ်မၤသကိးတၢ် ကွဲးဒၣ်ဒ်န့ၣ်. ဘၣ်ဆၣ်နာ်က့န့ၣ် မ့ၢ်က့ၤကွၢ်လၢ ပကတဲလဲၣ်န့ၣ် 1600 ဘျဲၣ်ဖဲန့ၣ်ဟီန့ၣ် 47, 48 ဖဲန့ၣ် 1600 ဘျဲၣ်ဖဲန့ၣ် အဝဲန့ၣ်န့ၣ် ပကွၢ်က့ၤလၢထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီးအတၢ်စိတၢ်ကမီၤပှဲၤတုၤ လၢအတၢ်ဖံးတၢ်မၤဒၣ်ဝဲ အတၢ်ပၢတၢ်ပြးဒၣ်ဝဲ, ဒီးနက interview အီၤ, ပကတဲလၢနကဝ့ၤယီၤစွဲဖဲအီၤန့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢ ခီပညီနကမၤခဲအံၤဒီးကန့ၢ်ခဲအံၤ နကမၤခဲအံၤဒီးကဝံၤခဲအံၤ နကမၤခဲအံၤဒီးကကဲထီၣ်ခဲအံၤန့ၣ် တမ့ၢ်တၢ်လၢအညီဘၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဃးတၢ်ဂ့ၢ်တၢ်ကျိၤအဝဲန့ၣ် ခီပညီ အဝဲသ့ၣ်တဖၣ်သ့ၣ်ညါဃာ်ဝဲလီၤတံၢ်လီၤဆဲး ကၠါမိၣ်နါမိၣ်လီၤမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ထၢနုာ်အီၤလၢပခိၣ်နူာ်ပူၤစ့ၢ်ကီးလီၤ. အဃိသတးန့ၣ်န့ၣ် စီၤမ့ထိန့ၣ် စံးဝဲဒၣ်လၢ ကွၢ်လၢပှၤတဲပ့ၤယၤ, တၢ်မ့ၢ်တဘၣ်ဃးဒီးပှၤဒီး မ့ၢ်ဒၣ်တဘၣ်ဃး, တၢ်မ့ၢ်တ ခီပညီပအဲၣ်ဒိးတဲလၢ တၢ်မ့ၢ်တဘၣ်ဃးဒီးပှၤဒီး ပကတဲလၢ တၢ်မ့ၢ်တဲလဲၣ်တဲတဲန့ၣ် တၢ်ပကစၢ်တၢ်ခွဲးတၢ်ယာ်အိၣ်လီၤမး အဲၣ်ဒိးတဲဝဲန့ၣ်တခါ. ဒီးဆူညါတခါန့ၣ် ယအဲၣ်ဒိးတဲလၢတၢ်မၤသးတခါ, မၤသးဒ်သိးပယီၤန့ၣ် အဝဲတဘျီတခီၣ်န့ၣ် အဝဲဒ်သိး နိုင်ငံရေးကိုယ်စားလှယ်မ့ၢ်ဂ့ၤ, စစ်ရေးကိုယ်စားလှယ်မ့ၢ်ဂ့ၤ သ့ၣ်တဖၣ်န့ၣ် အဝဲအါတက့ၢ်လၢအတၢ်မ့ၢ်တဲတၢ်န့ၣ် မၤထွဲဝဲတကဲတကဲဒီး နတဲသိးအိၣ်လၢရွှေ့န့ၣ် လီၤဂာ်လၢအဝဲတဲဖျါထီၣ်ဝဲဒၣ် USDP အပှၤပၢၤလီၢ်ဆ့ၣ်နီၤန့ၣ် ပှၤန့ၣ်ထီၣ်တုၤလၢ ဗိုလ်မှူးယဲၢ်, ဒုဗိုလ်မှူးကြီးဧါလၢန့ၣ်, ဒီးအဝဲန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢအအိၣ်ဝဲဒၣ် ပူၤဝဲဒၣ်သုးမီၤစိရိၤတ့ၢ်တ့ၢ်ဒီး အိၣ်စ့ၢ်ကီးလၢ USDP ပကတဲ party ပူၤတ့ၢ်တ့ၢ်လီၤမ့ၢ်နီၤ. ယခဲအံၤန့ၣ် အဝဲကဲဝဲဒၣ် ကိုယ်စားလှယ်လီၤ တဂၤန့ၣ်လီၤ. ဒီးလၢအတၢ်တဲအကျါန့ၣ် လၢ TikTok ပူၤမ့ၢ်ဂ့ၤန့ၣ် ပှၤဟံးန့ၢ်ဒီးပှၤ share လီၤကီးန့ၣ် အိၣ်ဝဲဒၣ်ဒီဂီၢ်န့ၣ်လီၤ. တၢ်လၢတဲဝဲခီန့ၣ် အဝဲခီဒုးတၢ်ကျါန့ၣ်ခီန့ၣ် ပယီၤသုးန့ၣ် မၤလံဝဲတနီၤလံ. နန့ၣ် တမ့ၢ်တၢ်လၢအထီၣ်ဘးထီၣ်ဖျဲးဘၣ်အဃိသတးဒီး အဝဲက့ၤတဲဒုးသ့ၣ်နီၣ်ထီၣ်က့ၤဝဲ တဲဝဲဒၣ်ဒ်လဲၣ်န့ၣ် အဝဲ ခဲအံၤန့ၣ် လီၤဆီဒၣ်တၢ်လၢ သောင်းကျန်းသူ အဝဲကိးဝဲဒၣ်ဒ်သိး AA မ့ၢ်ဂ့ၤ သောင်းကျန်းသူ မ့ၢ်ဂ့ၤ သ့ၣ်တဖၣ်ခဲလၢာ် အဝဲတဲဒၣ်ပှၤလၢနကဘၣ်ဆ့ၣ်မိၢ်အီၤ ဒီးပှၤလၢဒ်သိး အဝဲ လီၤဆီဒၣ်လၢသုးခိၣ်ထူမၠါန့ၣ် AA သၢ အဝဲစံးဝဲဒၣ်လၢပှၤဂၤမ့ၢ်တဲတၢ်ဒီးတဲ, ပှၤဂၤမ့ၢ်ကတိၤတၢ်ဒီးကတိၤ, ပှၤဂၤမ့ၢ်တဲတကိးဒီး ပကတဲလၢ dialogue discussion န့ၣ် တဲသ့လီၤမး. နာ်က့န့ၣ် သးဝဲဟီဒုး လ့ၤတက့ၢ် လ့ၤတက့ၢ် သးတတဲဘၣ်, သးတခီၣ်ညါသးသးဘၣ်. နာ်က့ဟီန့ၣ် အဝဲဟ့ၣ်လီၤတၢ်ကလုၢ်မး, နာ်က့ဟီဒီး မ့ၢ်ကွၢ်လၢ နိုင်ငံရေးပါတီ အကျါဟီန့ၣ် အဝဲမ့ၢ်စ့ၢ်ကီးပှၤဖးဒိၣ်ဒီးလၢသုး ပကတဲလၢ ငြိမ်းစား ပှၤလၢအီၣ်ကဒါက့ၤလၢလဲ ပြည့်စစ် မ့ၢ်နီၤ, အီၣ်က့ၤဝဲဒၣ် ပြည့်စစ် သ့ၣ်တဖၣ်န့ၣ် အကျါန့ၣ် တၢ်လၢပယီၤန့ၣ် အဝဲက့ၤသူဒၣ်ပှၤတဒူၣ်န့ၣ်, ဒီးလၢက့ၤသူပှၤတဒူၣ်န့ၣ် အဃိသတးဒီး အဝဲန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် ခီပညီန့ၣ် သုးခိၣ်ထူမၠါန့ၣ်န့ၣ် နကဘၣ်ရှဲလီၤ. ကဘၣ်ရှဲန့ၣ် တဲဒၣ်လၢ AA အဟီၣ်ကဝီၤပူၤခဲလၢာ်န့ၣ် နကဘၣ်ရှဲအီၤ, ဒီးနကဘၣ်မၤသံကခိၣ်နၢ်, နဝံၤဒီးအဝဲတလိၣ်လၢနတဲတကိးဒီးဘၣ်, အဝဲတဲစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် အဝဲတၢ်လၢအဘၣ်ပာ်သူၣ်ပာ်သးတခါ အဝဲသ့ၣ်တဲဝဲဒ်လဲၣ်န့ၣ် ပယီၤအသုး ကမၤဝဲဒၣ် ရွေးကောက်ပွဲ ဝဲအံၤမ့ၢ်ဝံၤန့ၣ် အဝဲကစးထီၣ်ဝဲဒၣ် အတၢ်သံဒၣ် ပကတဲလၢ သ့မ့တမၤ ခီပညီ တၢ်သံအကလိာ် လၢအဝဲန့ၣ်န့ၣ် ကလုာ်ဒူၣ်ဖိအဂီၢ်, ဒီးတၢ်သံအကလိာ်လၢ ပကတဲလၢ ပှၤပၢၢ်ဆၢတၢ်ဖိအဂီၢ်န့ၣ်လီၤ. အဝဲတဲဝဲဒၣ်ဒ်လဲၣ်န့ၣ် စးထီၣ်လၢ ရွေးကောက်ပွဲ မ့ၢ်ဝံၤန့ၣ် တဲဝဲတလီၢ်လီၢ်လီၤ. ခီပညီန့ၣ် ရွေးကောက်ပွဲ မ့ၢ်ဝံၤန့ၣ် အဝဲန့ၣ်န့ၣ် ကလုာ်ဒူၣ်ဖိဟီၣ်ကဝီၤမ့ၢ်ဂ့ၤ PDF ဟီၣ်ကဝီၤမ့ၢ်ဂ့ၤန့ၣ် တၢ်ကတဒၢအီၤကံကံကဲးကဲးလီၤ. ကဲ အဲၣ်ဒိးတဲဝဲဒၣ်န့ၣ် ကဲသုကပာ်လီၤစုကဝဲၤဧါ, သုမ့ၢ်တပာ်လီၤန့ၣ် ပကစံးသုလီၤ. အဝဲန့ၣ်တခါ ဒီးတဲဝဲဒၣ်လၢပှၤလၢနကဘၣ်ရှဲအီၤန့ၣ် ခီပညီန့ၣ် တပၤန့ၣ်နကဘၣ်မၤ ငြိမ်းချမ်းရေး, တပၤန့ၣ်နကဘၣ်ထ့သ့တၢ်, ဒီးတပၤန့ၣ်ဘၣ်ထူလၢဒၢဝဲဒၣ်သုးကျိၤန့ၣ်လီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်. ဘၣ်မနုၤဃိလၢအတဲဖျါအီၤလဲၣ်န့ၣ် တၢ်လဲၤခီဖျိအိၣ်ဒီဒူၣ်လံ. လၢပှၤထီၣ်ကဒါက့ၤဒ်သိးအဝဲထွံၣ်ဖးဝံကၠိမ့ၢ်ဂ့ၤ ပှၤထီၣ်ကဒါက့ၤဝဲဒၣ်ဒ်သိး အဝဲကီၢ်မူရၤဝါခးသ့ၣ်တဖၣ်န့ၣ် ခီဖျိလၢ ပယီၤထိဝဲဒၣ် ceasefire ဒီးကလုာ်ဒူၣ်အဂၤသ့ၣ်တဖၣ်, ဒီးတုၤလၢမၤနၢၤပျီလီၢ်န့ၣ်မ့ၢ်ဒၣ် ပှၤထိ ceasefire လၢကလုာ်ဒူၣ်အဂၤသ့ၣ်တဖၣ်ဒီး အဝဲန့ၣ်ပယီၤမၤန့ၢ်က့ၤလီၤ. ဒီးအဝဲစံးဝဲဒၣ်လၢ တၢ်လီၢ်တၢ်ကျဲန့ၣ် ဒ်သိးကခ့ၣ်, ကခ့ၣ်န့ၣ် အခီၣ်ထံးန့ၣ် အဒိနမ့ၢ်ထိဝဲဒၣ်လၢကခ့ၣ်န့ၣ် နဒ်သိးလၢပကတဲကညီတပၤဒီး ကဘၣ်တဲ ငြိမ်းချမ်းရေး လိၤလိၤဘၣ်လိၤလိၤ တထံၣ်တကဲတမှဲး, ဝံၤဒီးအဝဲန့ၣ်န့ၣ် နသုးလၢကယဲၢ်မုၢ် နသုးဂံၢ်ဘါကယဲၢ်မုၢ် နတၢ်ပီးတၢ်လီကယဲၢ်မုၢ် နကဘီယူၤလၢအအိၣ်သ့ၣ်တဖၣ်န့ၣ် နမ့ၢ်လဲၤဒုးကခ့ၣ်ခါန့ၣ် လဲၤသကိး, အဝဲန့ၣ်တဲဘှံးလီၤ. ဝံၤဒီးဒ်သိးလၢတအီပလီၢ်မ့ၢ်ဂ့ၤန့ၣ် ဒ်လီၤနီၤလၢ MNDAA န့ၣ် ဒ်လီၤနီၤ, ဒီးလီၢ်ခံကတၢၢ်န့ၣ် က့ၤယၢၤအီၤကဒါဒီး KNU မံၤ, အဝဲန့ၣ် ရွေးကောက်ပွဲ ဝံၤန့ၣ် ကမၤလၢခီပညီန့ၣ် တပတီၢ်တပတီၢ်ဒ်န့ၣ်, အဃိသတးန့ၣ်န့ၣ် ခိၣ်နၢ်သ့ၣ်တဖၣ် ပကတဲလၢပကရၢမိၢ်ပှၢ်ခိၣ်နၢ်သ့ၣ်တဖၣ်န့ၣ် ထံၣ်ကၠိဃာ်ဝဲလံ ပယီၤ ရွေးကောက်ပွဲဝဲန့ၣ်န့ၣ် မ့မ့ၢ်အဖုလၢ international သ့ၣ်မးပျိမ့ၢ်ဂ့ၤ ဒ်သိးအဝဲန့ၣ်န့ၣ် ပှၤမ့ၢ်သ့ၣ်မးပျိတခါခါန့ၣ် အဝဲကကဲထီၣ်ဝဲဒၣ် ဒ်သိး တၢ်မၤသံမၤဝီ အလံာ်အကီၢ်တခါမ့ၢ်နီၤ အလံာ်အကီၢ်တခါအဃိသတးဒီး အမ့ၢ်တၢ်ဘၣ်ယိၣ်ဖးဒိၣ်လၢ ကလုာ်ဒူၣ်ဖိအဂီၢ် ဒီး PDF ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အဝဲ ဘၣ်ကွၢ်ထံ ပဲာ်ထံနီၤဖး ဒီးဆိကမိၣ်အီၤလီၤတံၢ်လီၤဆဲးလီၤ. ပှၤအိၣ်ဒ်ဝဲအါမးလၢ အဟ့ၣ်ဂံၢ်ဘါဝဲဒၣ်တၢ်ဃုထၢဝဲအံၤ, ပှၤအိၣ်ဒ်အါမးလၢ ခီပညီန့ၣ် ကတိၤဂ့ၤကတိၤဝါဒၣ်ပယီၤတၢ်ဃုထၢဝဲန့ၣ်လီၤ. တမ့ၢ်လၢပယီၤခဲလၢာ်ဘၣ် မီၤစိရိၤ ဒီးအဝဲသ့ၣ်တဖၣ်န့ၣ် မ့ၢ်တုၤလၢဃုထၢန့ၣ် မ့ၢ်နုာ်ဘၣ်ဖုးန့ၣ် အဝဲကကဲဝဲဒၣ်ကဂဲၤလိာ်ကွဲထံရူၢ်ကီၢ်သဲးကဘျံးကဒံဘျံးကဒါဝဲဒၣ် ခီပညီန့ၣ် ခဲဒုးပ ခီပညီအိၣ်ခ့လံမး ခီပညီန့ၣ် ပ တၢ်အိၣ်သးခဲလၢာ်န့ၣ် ဘၣ်ဂီၢ်ဘၣ်ဒွါကစီဒီလံ. အဃိသတးန့ၣ်ဒီး သုကဘၣ်ပာ်ပနီၣ်ပှၤဒ်ပဒိၣ်, ဒီးသုကဘၣ်ပာ်ပနီၣ်ပှၤဒ်ပှၤတဖုပှၤတကရၢအသိး, အန့ၣ်တၢ်ရဲၣ်အကျဲၤအိၣ်လီၤတံၢ်လီၤဆဲးလီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ပယီၤန့ၣ် မီၤစိရိၤန့ၣ် မၤဒၣ်မီၤစိရိၤအတၢ်မၤလီၤ. ဒီးခဲအံၤန့ၣ် ပမ့ၢ်ကွၢ်က့ၤလၢ တၢ်ဒုးတၢ်ယၤန့ၣ် ဘၣ်မနုၤဃိယတဲလဲၣ်န့ၣ် ပှၤတနီၤနီၤဟီန့ၣ် က့ၤစ့ဝံၤစါဝဲဒၣ် ထဲပယီၤထီၣ်န့ၣ်က့ၤ အရှါဟးဝ့ က့ၤစ့ဝံၤစါဝဲဒၣ် ထဲပယီၤမၤန့ၢ်က့ၤ မၠးဝံၤဒံး စ့ဝံၤစါထဲပယီၤမၤန့ၢ်က့ၤလ့က့ၤကိးလီၤ. ဘၣ်ဆၣ်သနာ်က့ဟီန့ၣ် တၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဒီယုၢ်, ဒီးတၢ်သံတၢ်ပှၢ်န့ၣ်အိၣ်ဒီယုၢ်, ဒီးပှၤမၤန့ၢ်ပယီၤတၢ်စုကဝဲၤသ့ၣ်တဖၣ်န့ၣ်အိၣ်ဒီယုၢ်လီၤ. တမ့ၢ်ထဲလၢပှၤက့ၤဆှီပှၤခံနံၤတဒူၣ်ဒီး အဝဲပကတဲလၢမညီရှုဒုတမ့ၢ်အီၤမး အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးတဂီၤညါအံၤန့ၣ် ယလဲၤကွၢ်လၢ ရွှေမှုန်ချုံ အဖဲအံၤဆၣ်ပူၤန့ၣ် ပယီၤအသုးလၢအအိၣ်ဝဲဒၣ်လၢ ပကတဲလဲၣ်န့ၣ် တၢ်မၤသူသူအဖှဲးမ့ၢ်နီၤ, တၢ်မၤသူသူအဖှဲးန့ၣ် လၢညါန့ၣ် တဲဒုးတၢ်န့ၣ် တရှုံးနီတဘျီဘၣ်, တရှုံးဘူးနီတဘျီဘၣ်. နန့ၣ် တိဃီၤဒီး PDF ဖဲမဟါန့ၣ် ယကွၢ်န့ၣ် တၢ်ဘၣ်အီၤဖးနး, တၢ်ဖီၣ်န့ၢ်အီၤန့ၣ် ပှၤဖီၣ်န့ၢ်မူဒံးအီၤန့ၣ် ပှၤ 15 ဂၤ, ဒီးမ့မ့ၢ်တၢ်စုကဝဲၤဒီးကျိဒီးဝၣ်ဒုးဒီဒူၣ်ဒီထၢလီၤ. နာ်က့အသံခဲလၢာ်န့ၣ် ပှၤဆံးဝဲဒၣ်လၢပှၤကသံဝဲဒၣ်ပှၤ ခီပညီန့ၣ် ပှၤသံခဲလၢာ်န့ၣ် ပှၤကသံဝဲဒၣ်လၢ ပှၤ 50, 30 လံန့ၣ်မ့ၢ်နီၤ. ဒီးအဝဲမ့ၢ်ဒၣ်တၢ်တခါလၢ အယၣ်ပာ်ယၣ်စ့ၢ်ကီးလီၤ. အဝဲမ့ၢ်ဒၣ်တၢ်လၢပအဲၣ်ဒိးတဲဒ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်န့ၣ် တၢ်မနုၤလဲၣ်န့ၣ် အဃိသတးန့ၣ်ဒီး ခဲအံၤန့ၣ် တၢ်အိၣ်သးအကလုာ်ကလုာ်ဒ်အံၤအဃိသတးဒီး တၢ်ကွၢ်ဆၢၣ်မဲာ်အကလုာ်ကလုာ်ဒ်အံၤအဃိသတးဒီး ပှၤအါဂၤဆိကမိၣ်ဝဲဒၣ်အါမံၤလီၤ. နာ်က့တၢ်လၢဆီန့ၣ် အအီထံန့ၣ်ပှၤထံၣ်, နာ်က့ဆီဆံးဆါပှၤတထံၣ်ဘၣ်. မ့ၢ်တၢ်တခါလၢပကဘၣ်ဆိကမိၣ်, ဒီးအဝဲမ့ၢ်တၢ်တခါလၢပကဘၣ်ဆိကမိၣ်လီၤ. ဒီးဆီန့ၣ် အဝဲပကတဲလၢ တၢ်လၢဆီန့ၣ် အဝဲတအီနံၤအဖိဘၣ်. နာ်က့နၤယူၤဝဲသ့. တၢ်လၢထိန့ၣ်အီနံၤအဖိဘၣ်ဆၣ် နၤယူၤဝဲတသ့ဘၣ်. အဃိသတးဒီး အဝဲန့ၣ်မ့ၢ်တၢ်တခါလၢ မုၢ်မဆါတနံၤညါအံၤ ကညီဖိအတၢ်တာ်တၢ်, ဒီးမုၢ်မဆါတနံၤညါအံၤ ကညီဖိအတၢ်ကွၢ်ဆၢၣ်မဲာ်, ဒီးမုၢ်မဆါတနံၤညါအံၤ ကညီဖိအတၢ်ဘၣ်ဂုာ်လၢကညီဖိကဒၢကဒၢန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် မ့ၢ်ကွၢ်က့ၤခဲအံၤဒုး ပယီၤန့ၣ်သုးက့ကီၢ်ရ့ၣ်ကိးဘ့ၣ်ဒဲးလီၤ. တၢ်တိာ်ဒုးအိၣ်ကိးဘ့ၣ်ဒဲးလီၤ. မ်ကမၤဝဲအပတီၢ်ထဲလဲၣ်, ကလဲၤထီၣ်ကန့ၢ် ပကတဲမျးကယၤထဲလဲၣ်ခီဒုး ဒိးသန့ၤထီၣ်အသးလၢ ပတဲပကဲပှၤပၢၢ်ဆၢတၢ်ဖိသ့ၣ်တဖၣ် တၢ်တီခိၣ်ရိၣ်မဲဒီးပတၢ်ကွၢ်ဆၢၣ်မဲာ်န့ၣ်လီၤ. အဝဲတခါ ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်လၢမီၤစိရိၤန့ၣ် မၤဒၣ်မီၤစိရိၤအတၢ်မၤ, မီၤစိရိၤအတၢ်တဲန့ၣ် တဲဒၣ်မီၤစိရိၤအတၢ်တဲ ဘၣ်ဆၣ်ဒီး ပဝဲလၢကညီဖိသ့ၣ်တဖၣ် လီၢ်ကံမ့ၢ်ဂ့ၤ လီၢ်ဘူးမ့ၢ်ဂ့ၤန့ၣ် ပကဘၣ်ပာ်သူၣ်ပာ်သးတခါလၢ ယၤအံၤ ယကဲကညီဖိတဂၤလီၤ. ဒ်ယထံယကီၢ်လိၣ်ဘၣ်ယၤ, ဒ်ယပှၤကလုာ်လိၣ်ဘၣ်ယၤ, ဒ်ယမိၢ်ယပၢ်မၤတ့ၢ်အသိးန့ၣ်, လၢယဃိန့ၣ် မီၤစိရိၤသုတသးခုတဂ့ၤ, လၢယဃိန့ၣ် ယသုတကဲထီၣ်မီၤစိရိၤတၢ်ဂံၢ်တၢ်ဘါတဂ့ၤ, လၢယဃိန့ၣ် မီၤစိရိၤ မ်အသုတသးခုတဂ့ၤန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကဘၣ်ထၢနုာ်လၢပခိၣ်နူာ်ပူၤန့ၣ်လီၤ. အဃိသတးန့ၣ်ဒီး ကွၢ်သးကွၢ် အဝဲ တၢ်ကစီၣ်ဟးထီၣ်တဘျီဃီန့ၣ် DKBA အတၢ်အိၣ်သးမၤသးဒ်လဲၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ကွၢ်ထံဆိကမိၣ်န့ၣ်လီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.